ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါမၢ်ၡး 29 သီ, 2024 ဒီးပကမၤလိသကိး လံာ်တၢ်လီၣ်ဖျါအဆၢဒိၣ် 16 ဆၢဖိ 1 ပလၢ 21 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, နဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤလၢပဂီၢ်လီၤ. ဘၣ်ဆၣ်သနာ်က့ဒီး မ့ၢ်လၢပလဲၤသဒၣ်ကစၢ်ယွၤ, ပတတီဒီးကစၢ်ယွၤ, ပတသလ့ၤ ပတပာ်ဒိၣ်ကစၢ်ယွၤအဃိသတးဒီး ယွၤအတၢ်သးခီၣ်ထီၣ်အလီခီအံၤ ကလီၤဘၣ်ပှၤလီၤ. လၢတၢ်န့ၣ်အဃိသတးဒီး လံာ်စီဆှံတတီၤအံၤ ပမၤလိဒီးပကနၢ်ပၢၢ်နၢ်ဘှါ ဒီးပကသ့ပဒ့ၣ်ဟးဆှဲးပသး, ဒီးဟဲက့ၤဆူကစၢ်ယွၤအအိၣ်ဒီးဘူၣ်ထီၣ်ဘါထီၣ်က့ၤကစၢ်ကသ့ဒၣ်ဝဲ, ဒီးတၢ်နးတၢ်ဖှီၣ်အလီခီသ့ၣ်တဖၣ်အံၤ လၢကဘၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်အပူၤန့ၣ်ဒီး ပကပီၢ်ယၢ်လီၤက့ၤပသး, ဟဲက့ၤဆူကစၢ်ယွၤအအိၣ်ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤက့ၤပှၤ ဆိၣ်ဂ့ၤက့ၤပဝဲတဂၤဘၣ်တဂၤ, ပဝဲလၢဘၣ်ဆူးဘၣ်ဆါ ကစၢ်ယွၤကမၤဘျါက့ၤ ပဝဲလၢဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲ အိၣ်လၢသူၣ်တံၢ်တၢ်သးတံၢ်တၢ် အိၣ်ဝဲဒၣ်လၢ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ ဒီးတၢ်သူၣ်တတုၤလီၤသးတတုၤလီၤသ့ၣ်တဖၣ် ကစၢ်ယွၤကွၢ်က့ၤပှၤ ဆိၣ်ဂ့ၤက့ၤပှၤ အိၣ်ဒီးပှၤပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိ ဒူၣ်ထၢဒူသဝီဖိ ပကအိၣ်ဒီးတၢ်နာ်အဂၢၢ်အကျၢၤလၢကစၢ်ယွၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢ်လီၣ်ဖျါအဆၢဒိၣ် 16 ဆၢဖိ 1 ပလၢ 21 အတၢ်ဂ့ၢ်မိၢ်ပှၢ်လၢခဲခါကျိာ်န့ၣ် အိၣ်ဒၣ်တမံၤလီၤ. ကစၢ်ယွၤအတၢ်သးထီၣ်အသလၢတဖၣ် လၢဖုမ့ၢ်စံးဒ်ဒီး ပသူအီၤလၢလီခီလီၤ. ဘၣ်ဆၣ်က့လၢခဲခါကျိာ်န့ၣ် သူဝဲဒၣ်လၢသလၢ မ့ၢ်ဒၣ်ခွးအီၤလီၤ. အဝဲ Harper Study Bible န့ၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ် ဟ့ၣ်ဝဲဒၣ်လၢ the seven bowls of wrath, အဝဲယွၤအတၢ်သးထီၣ်အလီခီနွံဖျၢၣ်လီၤ. ဒီးအဝဲနီၤလီၤဝဲဒၣ်လၢတၢတမံၤန့ၣ် preliminary vision in heaven, အခီပညီတၢ်ထံၣ်ဆိဘၣ်ဃးဒီးမူခိၣ်လီၤ. ဆၢဖိ 1 ဒီး 15 the first bowl, အဝဲတၢ်သးထီၣ်အလီခီအခီၣ်ထံးတဘ့ၣ် sores on man, အခီပညီတၢ်ဆါတၢ် တၢ်မုၢ်လီၤမုၢ်ကျဲ တၢ်ဆါလၢပှၤကညီအလိၤလီၤ. ဆၢဖိ 20, ဒီးသၢခါတခါ the second bowl, the sea became like blood, အဝဲန့ၣ်ပီၣ်လဲၣ်န့ၣ် ကဲထီၣ်ဒ်တၢ်သွံၣ်အသိးလီၤ. ဆၢဖိ 3 လွံၢ်ခါတခါ the third bowl န့ၣ် river and fountains become blood, အဝဲန့ၣ် ထံကျိဒီးထံထီၣ်ပှၢၤသ့ၣ်တဖၣ်န့ၣ် ကကဲထီၣ်တၢ်သွံၣ်လီၤ. အဆၢဖိ 4 ပတုၤလၢ 7 ဒီးယဲၢ်ခါတခါန့ၣ် the fourth bowls on the fierce heat of the sun, အဝဲန့ၣ်န့ၣ် မုၢ်အတၢ်ကပီၤ မုၢ်အတၢ်ကိၢ်လၢအလီၤပျံၤလီၤဖုးဝဲ ဒိၣ်မးအံၤန့ၣ်လီၤ. အဆၢဖိ 8 ပတုၤလၢ 9, ဒီးဃုခါတခါန့ၣ် the fifth bowl on the darkness, အဝဲန့ၣ်န့ၣ် တၢ်ခံးတၢ်နၤန့ၣ်နီၤ ကအိၣ်ထီၣ်ဝဲဒၣ် အဆၢဖိ 10 ပတုၤလၢ 11 ဒီးနွံခါတခါ the sixth bowls on the foul spirits prepare for Armageddon, အခီပညီန့ၣ်န့ၣ် သးလၢအမၤကမၣ်တၢ်နီၤ foul န့ၣ် prepare for Armageddon, အဝဲန့ၣ်ကတဲာ်ကတီၤသးလၢအမၤကံဒိၣ်တၢ်ဒုးအဂီၢ်န့ၣ်နီၤ အဆၢဖိ 12 ပတုၤလၢ 16 ဒီး ဃိးခါတခါ the seventh bowl န့ၣ်န့ၣ် the earthquake, အဝဲန့ၣ်န့ၣ် ဟီၣ်ခိၣ်ကဟူးဝးဝဲ အဆၢဖိ 17 ပတုၤလၢ 21 အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် လီခီနွံဖျၢၣ်တၢ်စံၣ်ညီၣ်, အဝဲန့ၣ်တၢ်စံၣ်ညီၣ်အလီခီနွံဖျၢၣ်လီၤ. မ့ၢ်တၢ်လၢပှဲၤပှၤအၢဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်လၢအလၢပှဲၤဝဲဒၣ် လၢပှၤလၢအတပာ်ဒိၣ်ကစၢ်ယွၤ တသန့ၤအသးလၢကစၢ်ယွၤတဖၣ်အဂီၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 5 ဒီး 6 လီၤ. အဆၢဒိၣ် 16 အဆၢဖိ 5 ဒီး 6 န့ၣ်စံးဝဲဒၣ်, ဒီးယနၢ်ဟူထံအကလုၢ်စံးဝဲဒၣ်, ပှၤလၢအအိၣ် ပှၤလၢအအိၣ် ဒီးလၢအအိၣ်တ့ၢ်စီဆှံဧၢ, နစံၣ်ညီၣ်တၢ်တဖၣ်အံၤ နမ့ၢ်တၢ်အတီအလိၤလီၤ. နစံၣ်ညီၣ်တၢ်တဖၣ် ဒီးနမ့ၢ်တၢ်အတီအလိၤလီၤ. အဃိသတးန့ၣ်န့ၣ်ဒီး တၢ်အၢတၢ်သီန့ၣ် နမ့ၢ်တစံၣ်ညီၣ်က့ၤန့ၣ်ဒီး အခီပညီန့ၣ် နတမ့ၢ်ပှၤပၢတၢ်လၢအတီအလိၤဘၣ်. အဃိသတးန့ၣ်ဒီး အဝဲအတၢ်စံၣ်ညီၣ်တဖၣ် ဒီးအတၢ်မ့ၢ်တၢ်န့ၣ် မ့ၢ်တၢ်စီဆှံဒီးတၢ်တီတၢ်လိၤအံၤန့ၣ်လီၤ. ဒီးအဆၢဖိ 6 န့ၣ် အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဂၢ်လီၤပှၤစီဆှံဝံသ့ၣ်တဖၣ်အသွံၣ်, နဟ့ၣ်အီအီၤလၢတၢ်သွံၣ်, အဂ့ၢ်ဒ်အံၤ, မ့ၢ်အကြၢးဘၣ်တၢ်ဒ်န့ၣ်လီၤ. အဃိသတးပှၤတဖၣ်န့ၣ်န့ၣ် မၤအၢမၤနးပှၤတီပှၤလိၤ ပှၤစီပှၤဆှံသ့ၣ်တဖၣ်လၢကစၢ်ယွၤဃုထၢအဃိသတးန့ၣ်ဒီး ကဘၣ်တၢ်စံၣ်ညီၣ်အံၤန့ၣ်လီၤ. ဒီးတၢ်ကလုၢ်ထူအဂၤတတီၤမ့ၢ်ဖဲအဆၢဖိ 15 လီၤ. ကွၢ်ကွၢ်, ယဟဲဒ်တၢ်ဘျၣ်အသိးန့ၣ်လီၤ. ပှၤလၢအဆိၣ်သီဒီးဟံးဃာ်အကူအသိး ဒ်သိးသုတလဲၤအိၣ်ဘ့ၣ်ဆ့တဂ့ၤ, ဒီးပှၤသုတထံၣ်အတၢ်မဲာ်ဆှးတဂ့ၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးန့ၣ်ဒီး ပကဘၣ်အိၣ်ဒီးတၢ်ကူတၢ်သိး အခီပညီန့ၣ်ဒီး ပမ့ၢ်တအိၣ်ဒီးတၢ်ကူတၢ်သိးအဃိသတးန့ၣ်ဒီး ပအိၣ်ဘ့ၣ်ဆ့ဒီး ပှၤကထံၣ်တၢ်မဲာ်ဆှးအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် လီခီစံၣ်ညီၣ်မ့ၢ်တၢ်တီ သုတဒိးဘၣ်အိၣ်ဆိးသီအံၤန့ၣ်လီၤ. ဒ်သိးပသုတဒိးဘၣ် လီခီအတၢ်စံၣ်ညီၣ်သ့ၣ်တဖၣ် လၢအမ့ၢ်တၢ်မ့ၢ်တၢ်တီသ့ၣ် ပသုတဒိးအီၤတဂ့ၤန့ၣ် ပဘၣ်အိၣ်ခိး အိၣ်ဆိးသီဒီးအိၣ်ဒီးတၢ်ကူတၢ်သိးလၢအဂ့ၤတဖၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤ လုၢ်ဟံၣ်ဂၢ်လီၤ နွံလီခီဆါအုၣ်တလဲးအအၢသီ, အဝဲတၢ်လုၢ်ဟံၣ်ဂၢ်လီၤ လီခီ, လီခီတၢတဖျၢၣ်န့ၣ် ဆါအုၣ်တလဲးအအၢသီ, အဝဲန့ၣ်လီၤဂာ်ဒီး အဲၤကူပတူး, ဖဲစီၤမိၤၡ့ထုးထီၣ်ပှၤအံၣ်စရ့လးဖိအခါန့ၣ် လဲၤမၤတၢ်လီၤလး လၢတၢ်န့ၣ်, အဝဲန့ၣ် စီၤပၤဖၤရိၤအမဲာ်ညါ အဆၢဒိၣ် 9 အဆၢဖိ 8, 2 မိၤၡ့ အဆၢဒိၣ် 9 အဆၢဖိ 8 ဘျုး 12 န့ၣ်, အဝဲန့ၣ်န့ၣ် ပှၤအဲၤကူပတူးဖိဆဲန့ၣ် ဘၣ်တၢ်ဆါအၢ တၢ်ဆါအုၣ်လီၤတလဲးဆဲန့ၣ်, ဒီးယိၤဘးစ့ၢ်ကီးန့ၣ်ဒီး တၢ်ဝံတၢ်ကျူဆဲန့ၣ်အိၣ်ဝဲဒၣ်န့ၣ်, အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်မၤလိ 1 အဆၢဖိ 1 ဒီး အဆၢဖိ 20 လီၤ. ယနၢ်ဟူတၢ်ကလုၢ်သ့ၣ်ဖးဒိၣ်လၢတၢ်လုၢ်ဟံၣ်ပူၤဒီးစံးဝဲဒၣ် ကလုာ်နွံဂၤ လဲၤတၢ်ဒီးဂၢ်လီၤတၢ်သးဒိၣ်ထီၣ်အလီခီနွံဖျၢၣ်လၢဟီၣ်ခိၣ်တက့ၢ်. ဒီးအခီၣ်ထံးတဂၤန့ၣ် ဟးထီၣ်ဒီးဂၢ်လီၤအလီခီလၢဟီၣ်ခိၣ်ချၢ, ဒီးတၢ်မၤအသးလၢတၢ်ဆါအုၣ်လီၤတလဲးအအၢသီလီၤဘၣ် ပှၤကညီအိၣ်ဒီးတၢ်ဒူတၢ်ဃိၤအပနီၣ်လၢအလိၤ, ဒီးပှၤလၢအဘါထီၣ်တၢ်ဂီၤတဖၣ်အလိၤအံၤန့ၣ်လီၤ. အဃိသတးန့ၣ်ဒီး တၢ်စံၣ်ညီၣ်အိၣ်ဝဲဒၣ်လၢ ပှၤတၢ်ဒူတၢ်ဃိၤန့ၣ် ပှၤလၢအထီဒါ ပကစၢ်သးဘိယ့ၣ်ၡူးခရံာ် ဒီးပှၤလၢအဘါထီၣ်တၢ်အၢတၢ်သီသ့ၣ်တဖၣ် တၢ်ဂီၤတၢ်ဖီၣ်သ့ၣ်တဖၣ်အံၤန့ၣ်လီၤ. အဝဲတၢ်မၤလိ 1 လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် လီခံပီၣ်လဲၣ် သံသွံၣ်ကဲ, အဝဲန့ၣ်န့ၣ် မ့ၢ်စ့ၢ်ကီး စီၤမိၤၡ့မၤတၢ်လီၤလး ဒီးအခီန့ၣ် 2 မိၤၡ့ အဆၢဒိၣ် 7 အဆၢဖိ 20 ပလၢ 25 န့ၣ်လီၤ. လီခီခံဖျၢၣ်တဖျၢၣ်န့ၣ် ဒီးပီၣ်လဲၣ် လီခံပီၣ်လဲၣ်သံသွံၣ်ကဲ, ကဲထီၣ်ဝဲဒၣ်လၢ တၢ်သံအသွံၣ်အသိးန့ၣ်လီၤ. သမူပီၣ်လဲၣ် နၢ်သံခဲ ခဲလၢာ်လီၤ. အဝဲသးသမူလၢပီၣ်လဲၣ်န့ၣ် သံခဲလၢာ်လီၤ. သမူပီၣ်လဲၣ်န့ၣ်သံခဲ, ခဲအံၤန့ၣ်မ့ၢ်ဝဲဒၣ် သံဝဲဒၣ်ခဲလၢာ်လီၤ. သးသမူလၢအိၣ်လၢပီၣ်လဲၣ်ပူၤဆၢန့ၣ် သံဝဲဒၣ်ခဲလၢာ်အံၤန့ၣ်လီၤ. အဆၢဖိ 3 လီၤ. ဒီးခံဂၤတဂၤန့ၣ် ဂၢ်လီၤအလီခီလၢပီၣ်လဲၣ်အပူၤ ဒီးကဲထီၣ်ဒ်ပှၤသံအသွံၣ်အသိးလီၤ. ဒီးပီၣ်လဲၣ်အထံန့ၣ်န့ၣ် ကဲထီၣ်က့ၤဒီးပှၤလၢအသံအသွံၣ်အသိး, ဒီးတၢ်အိၣ်ဒီးအသးသမူလၢပီၣ်လဲၣ်ပူၤန့ၣ် သံခဲလၢာ်အံၤန့ၣ်လီၤ. အဝဲအံၤန့ၣ် မ့ၢ်တၢ်နးတၢ်ဖှီၣ်ခံမံၤတမံၤ, ဒီးသၢမံၤတမံၤအံၤန့ၣ်န့ၣ် တၢ်မၤလိ 3 န့ၣ် ထံကျိထီၣ်ပၢၤတၢ်သွံၣ်ကဲ, ဂၢ်လီၤစီဆှံသွံၣ်အဝဲၤ, အဃိသတးန့ၣ် အဝဲသ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအဂၢ်လီၤ ပှၤစီဆှံအသွံၣ်အဃိသတး ထံကျိဒီးထံထီၣ်ပၢၤဆၢန့ၣ်ဒီး ကဲထီၣ်တၢ်သွံၣ်အံၤန့ၣ်လီၤ. သၢဂၤတဂၤန့ၣ် ဂၢ်လီၤလီခီလၢထံကျိဒီးထံထီၣ်ပၢတဖၣ်အဖီခိၣ်ဒီးတၢ်ကဲထီၣ်ဝဲလၢတၢ်သွံၣ်လီၤ. ဒီးယနၢ်ဟူထံအကလုၢ်စံးဝဲဒၣ်, ပှၤလၢအအိၣ်ဒီးလၢအအိၣ်တ့ၢ်စီဆှံဧၢ, နစံၣ်ညီၣ်တၢ်တဖၣ်ဒီး နမ့ၢ်တၢ်အတီအလိၤလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဂၢ်လီၤပှၤစီဆှံဒီးဝံသ့ၣ်တဖၣ်အသွံၣ်, ဒီးနဟ့ၣ်အီၤလၢတၢ်သွံၣ်လီၤ. အဂ့ၢ်ဒ်အံၤ, မ့ၢ်အကြၢးဘၣ်တၢ်ဒ်န့ၣ်လီၤ. ဒီးယနၢ်ဟူတၢ်ကလုၢ် တၢ်လုၢ်လီၢ်စံးဝဲဒၣ်, မ့ၢ်လံ, သ့တၢ်လၢာ်ကစၢ်ယွၤဧၢ, နစံၣ်ညီၣ်တၢ်န့ၣ် မ့ၢ်တၢ်အမ့ၢ်အတီဒီးအတီအလိၤလီၤ. အဃိသတးန့ၣ် နမ့ၢ်ဂၢ်လီၤ ပှၤစီဆှံအသွံၣ်ဒီး အဝဲနကဘၣ်အီက့ၤ သွံၣ်ဝဲန့ၣ်လီၤ. အခီပညီ နကဘၣ်ဒိးက့ၤ တၢ်စံၣ်ညီၣ်လၢနမၤအၢတၢ်အဖီခိၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် မုၢ်လိၤကိၢ်ဃိာ်ဂၤနာ်က့, ဒုၣ်ဒွဲၣ်ယၤပီၢ်ယၢ်တသ့. မုၢ်အလိၤ အဝဲန့ၣ် မုၢ်အလိၤန့ၣ် ဂၢ်လီၤဝဲဒၣ် အခီပညီန့ၣ် လီခီန့ၣ်လီၤ. ကလုာ်လွံၢ်ဂၤတဂၤန့ၣ် မုၢ်လိၤကိၢ်ဃိာ်ဂၤနာ်က့, ဒုၣ်ဒွဲၣ်ယၤပီၢ်ယၢ်တသ့, ပီၢ်ယၢ်လီၤက့ၤအသးတသ့လၢၤဘၣ်အံၤန့ၣ်လီၤ. အဝဲမ့ၢ်ဖဲဆၢဖိ 8 ဒီး 9 လီၤ. ဒီးလွံၢ်ဂၤတဂၤန့ၣ် ဂၢ်လီၤအလီခီလၢမုၢ်အလိၤ, ဒီးတၢ်ဒုးဃိာ်ခိၣ်ပှၤကညီလၢမ့ၣ်အူ, ဒီးပှၤကညီဘၣ်တၢ်ကိၢ်ဃိာ်လၢတၢ်ကိၢ်ဖးဒိၣ်လီၤ. မုၢ်မဆါတနံၤတၢ်ကိၢ်ထီၣ်ဖးဒိၣ်န့ၣ်လီၤ. ပအိၣ်ဒီး ပအိၣ် အခီပညီန့ၣ် တၢ်ကိၢ်တၢ်ဂီၤ ပသးန့ၣ်လီၤ. ဒီးပှၤကညီဒုၣ်ဒွဲၣ်ယွၤအမံၤ လၢအအိၣ်ဒီးအစိကမီၤလၢတၢ်နးတၢ်ဖှီၣ်တဖၣ်အဖီခိၣ်, ဒီးတပီၢ်ယၢ်လီၤက့ၤဘၣ်အသး ဒ်သိးအကဟ့ၣ်တၢ်လၤကပီၤလၢအီၤန့ၣ်ဘၣ်. အဝဲန့ၣ်န့ၣ် ပှၤသ့ၣ်တဖၣ်န့ၣ် ဒိးဘၣ်တၢ်ကိၢ်ဘၣ်ဆၣ်က့န့ၣ် ပှၤသ့ၣ်တဖၣ်န့ၣ်န့ၣ် လၢအဒုၣ်ဒွဲၣ်ယွၤန့ၣ် တပီၢ်ယၢ်လီၤက့ၤအသးဘၣ်အံၤန့ၣ်လီၤ. အဝဲန့ၣ်တၢ်မၤလိလွံၢ်မံၤတမံၤန့ၣ်လီၤ. တၢ်မၤလိယဲၢ်မံၤတမံၤန့ၣ် ဒူဃိၤပစိာ်ခံးလီၤဖီၣ်, တၢ်ဒူတၢ်ဃိၤ အလီၢ်ပစိာ် တၢ်ခံးလီၤဒီးဘၣ်ဖီၣ်လီၤ. ဆါအုၣ် ဒုၣ်ဒွဲၣ်ဒီးတပီၢ်, ဒုၣ်ဒွဲၣ် တၢ်ဆါအုၣ် ဒီးအဝဲသ့ၣ်ဒုၣ်ဒွဲၣ်ဒီးတပီၢ်ယၢ်လီၤက့ၤအသးဘၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 10, 11 လီၤ. ဒီးယဲၢ်ဂၤတဂၤန့ၣ် ဂၢ်လီၤအလီခီလၢတၢ်ဒူတၢ်ဃိၤအလီၢ်ပစိာ်အဖီခိၣ်, ဒီးအဘီအမုၢ်ခံးလီၤဝဲလီၤ. ဒီးမ့ၢ်ဘၣ်တၢ်နးတၢ်ဖှီၣ်ဒီးအ့ၣ်တံၣ်အပျ့ၤ, ဒီးမ့ၢ်ဘၣ်တၢ်နးတၢ်ဖှီၣ် ဒီးတၢ်ဆါအုၣ်လီၤတလဲၣ်သတးဒီး ဒုၣ်ဒွဲၣ်မူခိၣ်ကစၢ် ဒီးတပီၢ်ယၢ်လီၤက့ၤအသးလၢအတၢ်မၤတဖၣ်န့ၣ်ဘၣ်. အဃိသတးန့ၣ် တၢ်လၢပှၤကညီန့ၣ် အသးကိၢ်ဒိၣ်မးလီၤ. အခီပညီန့ၣ် တၢ်ဒူတၢ်ဃိၤစ့ၢ်ကီးန့ၣ် အသးကိၢ်ဝဲဒိၣ်မး အလီၢ်ပစိာ် အဘီအမုၢ်ခံးလီၤဝဲ, ဒီးမ့ၢ်တၢ်နးတၢ်ဖှီၣ် အ့ၣ်တံၣ်အပျ့ၤ, ဒီးအခီပညီန့ၣ် တသးမံဝဲဒၣ်ဘၣ်, အသးကိၢ် အသးကဲ အသးဒိၣ်ဒ်န့ၣ်စ့ၢ် အ့ၣ်တံၣ်အပျ့ၤ, ဒီးမ့ၢ်ဘၣ်တၢ်နးတၢ်ဖှီၣ် တၢ်ဆါအုၣ်လီၤတလဲၣ်ဘၣ်ဒီး ဒုၣ်ဒွဲၣ်မူခိၣ်ကစၢ် ဒီးတပီၢ်ယၢ်လီၤက့ၤအသးဘၣ်အံၤန့ၣ်လီၤ. အဝဲအံၤန့ၣ်န့ၣ် တၢ်နးတၢ်ဖှီၣ်ယဲၢ်မံၤတမံၤလီၤ. ဒီးဃုမံၤတမံၤန့ၣ် ထံကျိလီၤသံးစီၤပၤဖိၣ်, ထံကျိလီၤသံးဒီး စီၤပၤလၢမုၢ်ထီၣ်ယဲန့ၣ်န့ၣ် ကဟဲပာ်ဖှိၣ်ထီၣ်အသး, ထံကျိလီၤသံးစီၤပၤဖိၣ် ဒုးတၢ်သ့လၢာ်ယွၤနံၤဒိၣ်, အဝဲသ့ၣ်ဒုးတၢ်ဒီးယွၤလၢအသ့တၢ်လၢာ်, ဒီးကစၢ်ယွၤ လၢအသ့တၢ်လၢာ် လၢအနံၤဖးဒိၣ်အံၤန့ၣ်လီၤ. လၢယွၤအနံၤဖးဒိၣ်န့ၣ် အဝဲသ့ၣ်ဒုးတၢ်ဒီးကစၢ်ယွၤလီၤ. အဝဲအဆၢဖိ 16, 12 ပတုၤလၢ 16 လီၤ. အဃိသတးန့ၣ်န့ၣ်ဒီး ဖဲအံၤန့ၣ်တဲဝဲဒၣ်လၢ ဒီးဃုဂၤတဂၤန့ၣ် ဂၢ်လီၤအလီခီထံကျိဖးဒိၣ်ဖရၣ်သးအဖီခိၣ်ဒီးထံလီၤသံး, ဒ်သိးစီၤပၤဟဲလၢမုၢ်ထီၣ်တဖၣ်အကျဲကအိၣ်ကတဲာ်ကတီၤအသးလီၤ. ဒီးယထံၣ်သးတကဆှီဘၣ်သၢဒ်လီၤဂာ်လၢဒ့ၣ်ဟဲထီၣ်လၢပယိၤအကိာ်ပူၤ ဒီးတၢ်ဒူတၢ်ဃိၤအကိာ်ပူၤ ဒီးဝံဘျၣ်တဂၤန့ၣ်အကိာ်ပူၤလီၤ. အဂ့ၢ်ဒ်အံၤ, အဝဲသ့ၣ်မ့ၢ်တၢ်နာ်အသးလၢအမၤတၢ်လီၤလး, ဒီးလဲၤထီၣ်ဆူစီၤပၤလၢဟီၣ်ခိၣ်ခဲလၢာ်အအိၣ် ဒ်သိးအကဒုးအိၣ်ဖှိၣ်ရိဖှိၣ်အီၤဆူတၢ်ဒုးတၢ်ယၤဘၣ်ဃးဒီးယွၤလၢအသ့တၢ်လၢာ်အနံၤဖးဒိၣ်လီၤ. အခီပညီထံကျိလီၤသံးဒီးစီၤပၤလၢမုၢ်ထီၣ်ယဲန့ၣ် အကျဲအိၣ်ထီၣ်ဟဲခီဂာ်ဒီးပာ်ဖှိၣ်ထီၣ်အသးကိးအသးဒီး မၤသးဒ်သိးဒီး သးလၢအတကဆှီလၢဒ့ၣ်ပယိၤတၢ်ဒူတၢ်ဃိၤဝံဘျၣ်ယဲန့ၣ် တၢ်နာ်သးယဲန့ၣ်နီၤ, အဝဲစ့ၢ်န့ၣ် မၤလီၤလးတၢ် ဒီးပာ်ဖှိၣ်ထီၣ်ဝဲသး ဒီးလဲၤထီၣ်ဆူစီၤပၤလၢဟီၣ်ခိၣ်ချၢတဖၣ်အအိၣ် ဒ်သိးကဒုးအိၣ်ဖှိၣ်ရိဖှိၣ်ဒီးကဒုးတၢ်ဒီး ကစၢ်ယွၤလၢအမုၢ်နံၤဖးဒိၣ်အံၤန့ၣ် အခီပညီန့ၣ်န့ၣ် ကစၢ်ယွၤကစံၣ်ညီၣ်တၢ်ကဒုးတၢ် အဝဲသ့ၣ်တဖၣ်စ့ၢ်ကီးပာ်ဖှိၣ်ထီၣ်အသး, ဒ်အပတဲလၢ လံာ်ထါစံးထီၣ်ပတြၢၤအယုၢ် 10 လီၤ. ဘၣ်မနုၤလၢပှၤကလုာ်တဖၣ်ကလၢ်ထီၣ် ပှၤဂီၢ်မုၢ်တဖၣ်ကူၣ်ထီၣ်ဖးလီၤတၢ် ကလီကလီဟီၣ်ခိၣ်စီၤပၤတဖၣ်ပာ်ဆၢထၢၣ်အသးဒီးကူၣ်ထီၣ်ဖးလီၤတၢ်တပူၤဃီ ထီဒါယွၤဒီးအခရံာ်န့ၣ်လီၤ. အဃိသတးန့ၣ်ဒီး တၢ်လၢပှၤဟီၣ်ခိၣ်ဖိကူၣ်ထီၣ် ထီဒါပာ်ဖှိၣ်ထီၣ်သကိးအသးအံၤန့ၣ်န့ၣ် မ့ၢ်ဒၣ်တၢ်လၢအထီဒါကစၢ်ယွၤလီၤ. အဆၢဖိ 15, 16, ကွၢ်ကွၢ်, ယဟဲဒ်တၢ်ဘျၣ်အသိးန့ၣ်လီၤ. ပှၤလၢအဆိးသီဒီးဟံးဃာ်အကူအသိး ဒ်သိးအသုတလဲၤအိၣ်ဘ့ၣ်ဆ့တဂၤ, ဒီးပှၤသုတထံၣ်တၢ်မဲာ်ဆှးတဂ့ၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဒုးအိၣ်ဖှိၣ်အီၤဆူအလီၢ်ကိးဝဲလၢ ဂ့ၢ်ဘျ့အကလုာ်အမၤက့ဒိၣ်လီၤ. အဃိသတးန့ၣ်န့ၣ်ဒီး စီၤလိၤစီၤပၤလၢမုၢ်ထီၣ်ယဲန့ၣ် ကဟဲခီကပာ်ဖှိၣ်ထီၣ်သကိးအသး ဝံဘျၣ်သရၣ်ဘျၣ်ပှၤလၢအမၤလီၤလးတၢ် တၢ်အၢတၢ်သီယဲန့ၣ်လီၤ. တၢ်နာ်အသးလဲၤထီၣ်ဆူစီၤပၤဟီၣ်ခိၣ်ချၢ, ဒီးအဝဲကူၣ်ထီၣ်ဖးလီၤကထီဒါကစၢ်ယွၤဒီးအဝဲန့ၣ်န့ၣ် အိၣ်ဖှိၣ်ရိဖှိၣ်ဆူတၢ်လီၢ်လၢအကိးဝဲဒၣ်လၢ အမက့ဒိၣ်အံၤန့ၣ်လီၤ. အမက့ဒိၣ်ဒ်ဒီးအဝဲန့ၣ် တမ့ၢ်တၢ်လီၢ်အသီဘၣ်. အဝဲန့ၣ် နမ့ၢ်ကွၢ်က့ၤလၢ စံၣ်ညီၣ်ကွီၢ်အဆၢဒိၣ် 5 အဆၢဖိ 19 န့ၣ်လီၤ. စံၣ်ညီၣ်ကွီၢ်အဆၢဒိၣ် 5 အဆၢဖိ 19 န့ၣ် စံးဝဲဒၣ်, စီၤပၤတဖၣ်ဟဲဒုးသုးတုၤနုၤတစု ကနၤဧၣ်စီၤပၤတဖၣ်ဒုးတၢ် လၢတၢ်နးလၢထံမက့ဒိၣ်အနံၤ တဟံးန့ၢ်ဘၣ်စ့နီတစဲးဘၣ်. အခီပညီတၢ်ဒုးတၢ်ယၤယဲန့ၣ်န့ၣ် လၢအမက့ဒိၣ်ယဲန့ၣ် အိၣ်ပာ်ဆၢတဂၤလၢစံၣ်ညီၣ်ကွီၢ်အပူၤအံၤန့ၣ်လီၤ. အဃိသတးဒီးအခဲအံၤစ့ၢ်ကီးန့ၣ်ဒီး အဝဲသ့ၣ်ပာ်ဖှိၣ်ထီၣ်သကိးသးဒီးကဒုးတၢ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤန့ၣ် ကစၢ်စံးကွၢ်ကွၢ်, ယဟဲဒ်တၢ်ဘျၣ် ဟံးစ့ကူသိးဆိၣ်ဂ့ၤဘၣ်အံၤန့ၣ်လီၤ. ပှၤလၢအဟံးထီၣ်အစံးစ့အဝဲန့ၣ်န့ၣ် တၢ်ဆိၣ်ဂ့ၤန့ၣ်လီၤ. တၢ်ဆိၣ်ဂ့ၤ သၢဘျီတဘျီလီၤ. အဝဲန့ၣ်ကဘၣ်တၢ်ဆိၣ်ဂ့ၤလီၤ. တၢ်မၤလိမ့မ့ၢ်တမံၤအံၤန့ၣ်န့ၣ် ကညီလုာ်ဝ့ၢ် ဘၣ်သးထီၣ်ခဲလၢာ်ဂီၢ်မ့ၢ်တၢ်နးဖှီၣ်, အခီပညီပှၤကညီကိးကလုာ်ဒဲး ဒီးဝ့ၢ်သ့ၣ်တဖၣ် ဒီးပှၤကလုာ်တဖၣ်န့ၣ် ဘၣ်တၢ်သးထီၣ်ဒီးအဝဲခဲလၢာ်အဂီၢ်န့ၣ် မ့ၢ်တၢ်နးတၢ်ဖှီၣ်အံၤန့ၣ်လီၤ. အဝဲန့ၣ်လီခီနွံဖျၢၣ်တဖျၢၣ်န့ၣ်လီၤ. ဒီးနွံဂၤတဂၤန့ၣ် ဂၢ်လီၤအလီခီလၢတၢ်ဖးဖီ ဒီးတၢ်ကလုၢ်သီၣ်ဖးဒိၣ်ဟဲလီၤလၢတၢ်လုၢ်ဟံၣ်လၢလီၢ်ပစိာ်ဒီးစံးဝဲဒၣ်, တၢ်မၤလံအသးလံ. အခီပညီန့ၣ်န့ၣ် ပှၤကညီန့ၣ် တပီၢ်ယၢ်လီၤက့ၤအသးအဃိသတးဒီး ယွၤအလီခီ တၢ်သးထီၣ်အလီခီသ့ၣ်တဖၣ်န့ၣ် ဘၣ်တၢ်ဂၢ်လီၤအီၤဒီးတၢ်မၤလံအသးလံ, ဒီးတၢ်ကလုၢ်သီၣ်တဖၣ်အိၣ်ဝဲဒီးလီသီၣ်တဖၣ်ဒီးလီဝၢ်ဒံးတဖၣ်ဒီး ဟီၣ်ခိၣ်ဟူးဝးဖးဒိၣ်လီၤ. လၢပှၤကညီလၢဟီၣ်ခိၣ်ချၢလံၤလံၤန့ၣ် ဟီၣ်ခိၣ်တဟူးဝးထဲန့ၣ်နီတဘျီဘၣ်, ဒီးဝ့ၢ်ဖးဒိၣ်တဖျၢၣ်န့ၣ် လီၤဖးကွံာ်သၢဖုတဖု, ဒီးပှၤကညီကလုာ်ကလုာ် အခီပညီန့ၣ်န့ၣ် ပှၤကလုာ်ယဲန့ၣ် ပာ်ဖှိၣ်ထီၣ်သကိးသးဒီးဝ့ၢ်ဒိၣ်ယဲန့ၣ် ကလီၤဖးဒၣ်သၢဖုတဖု, ဒီးပှၤကညီကလုာ်ကလုာ်အဝ့ၢ်တဖၣ်လီၤပှီၢ်ဝဲ, ဒီးတၢ်သ့ၣ်နီၣ်ထီၣ်က့ၤဘၤဘူလိၣ်ဖးဒိၣ်လၢယွၤအမဲာ်ညါ, ဒ်သိးအကဟ့ၣ်လီခီဘၣ်ဃးဒီးတၢ်သးကဲထီၣ်အစပံးထံလီၤ. အဃိသတးန့ၣ်ဒီး ဘၤဘူလိၣ်န့ၣ် အဝဲမ့ၢ်ရိမ့ၤလီၤနီၤ, တၢ်ပၢတၢ်ပြးအလီၢ်ခၢၣ်သးယဲန့ၣ် တၢ်သးထီၣ်တၢ်ကဟ့ၣ်လီခီလၢဘၣ်ဃးဒီးတၢ်သးထီၣ်အစပံးထံန့ၣ်လီၤ. ကယဲၢ်ကီးတဖျၢၣ်လၢ်လၢ်န့ၣ် ဃ့ၢ်ကွံာ်, ဒီးတၢ်တထံၣ်န့ၢ်လၢၤဘၣ် ကစၢၢ်ကလိဘၣ်, ဒီးတၢ်စူၤလီသီၣ်ဖးဒိၣ်လၢမူခိၣ်အဃၢ ဒ်တတၤလၣ်အဃၢအသိး, ဒီးဘၣ်ပှၤကညီလီၤ. အခီပညီန့ၣ် လီသီၣ်သူၣ်ဖးဒိၣ်ယဲန့ၣ် လီဝဲဒၣ် လၢအခီအိၣ်ဒီးအတယၢၢ်ယဲန့ၣ်လီၤ, ဘၣ်ပှၤကညီလီၤ. ဒီးမ့ၢ်တၢ်နးတၢ်ဖှီၣ်ဘၣ်ဃးဒီးအသုးအဃိ ဒီးပှၤကညီဒုၣ်ဒွဲၣ်ယွၤလီၤ. အဂ့ၢ်ဒ်အံၤ, အတၢ်နးတၢ်ဖှီၣ်န့ၣ်ဒိၣ်မးလီၤ. အဃိသတးန့ၣ်ဒီး ပှၤကညီ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ်ဘၣ်ဆၣ်က့န့ၣ်ဒီး ပာ်ဖှိၣ်ထီၣ်သကိးအသး, ဒီးတၢၣ်ပီၣ်တၢၣ်ပီလိာ်သကိးအသး, ဒီးအဝဲသ့ၣ်တဖၣ်န့ၣ် မ့ၢ်ဘၣ်တၢ်နးတၢ်ဖှီၣ်ခဲလၢာ်ခဲလၢာ်ဘၣ်ဆၣ်က့န့ၣ်ဒီး တပီၢ်ယၢ်လီၤက့ၤအသးဘၣ်အံၤန့ၣ်လီၤ. အဃိသတးဒီး ယွၤအတၢ်သးထီၣ်အလီခီ ဒ်သိးသုတဘၣ်န့ၣ် ကစၢ်သးဘိယ့ၣ်ၡူးခရံာ်စံးဒ်တၢ်ဘျၣ်အသိးလီၤ. ကွၢ်ကွၢ်, ယဟဲဒ်တၢ်ဘျၣ်အသိးလီၤ. ပှၤလၢအဆိၣ်သီဒီးဟံၣ်ဃာ်အကူအသိး, ဒ်သိးသုတလဲၤအိၣ်ဘ့ၣ်ဆ့တဂ့ၤဒီး ပှၤသုတထံၣ်အတၢ်မဲာ်ဆှးတဂ့ၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်နးတၢ်ဖှီၣ်ကမ့ၢ်တၢ်လၢအဒိၣ်ဝဲထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး အဝဲပမ့ၢ်အိၣ်ဒီးခရံာ်အကူအသိးန့ၣ်ဒီး တၢ်အိၣ်ဖှိၣ် တၢ်တီတၢ်လိၤ တၢ်စီတၢ်ဆှံအကူအသိးန့ၣ်ဒီး ပဘၣ်ဆိၣ်ဂ့ၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ်ပကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤန့ၣ်တက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, တၢ်ဘျုးဒိၣ်မးလီၤ. တၢ်နးတၢ်ဖှီၣ်အလီခီ ဒီးအသလၢသ့ၣ်တဖၣ် ဘၣ်တၢ်လုၢ်လီၤတခါဘၣ်တခါဒီး ပှၤဟီၣ်ခိၣ်ဖိသ့ၣ်တဖၣ် တပီၢ်ယၢ်လီၤက့ၤသးဘၣ်. ဘၣ်ဆၣ်က့န့ၣ်ဒီး ပှၤလၢအဟံၣ်ဃာ်အကူအသိးဒီးအိၣ်မူလၢတၢ်စီတၢ်ဆှံကဘၣ်ဆိၣ်ဂ့ၤအသိးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤလၢတၢ်ကီတၢ်ခဲ တၢ်နးတၢ်ဖှီၣ် တၢ်တမံၤတဂၤ တၢ်အၢတၢ်သီလၢပဟံၣ်ဃာ် ပကစၢ်သးဘိယ့ၣ်ၡူးခရံာ်အဃိကသ့န့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပထံပကီၢ် ပှၤကလုာ်ပှၤကညီ ထံဖိကီၢ်ဖိကလုာ်အဂုၤအဂၤခဲလၢာ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမံၤတဂၤ ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ကစၢ်ယွၤကဟ့ၣ်အဝဲသ့ၣ်တဖၣ်လၢတၢ်သူၣ်ဒူသးဒူ သူၣ်ခူတလ့ၢ် တၢ်မ့ၢ်တၢ်တီ ဒီးတၢ်ထံၣ်က့ၤ ယွၤအတၢ်အုၣ်က့ၤခီၣ်က့ၤအကျဲ ဒီးကပူၤဖျဲးထီၣ်က့ၤလၢတၢ်အၢတၢ်သီခဲလၢာ်အပူၤ ကသ့ဒၣ်ဝဲ တၢ်တီတၢ်လိၤကပၢက့ၤတၢ် တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်စီတၢ်ဆှံ ကပၢက့ၤတၢ်ကသ့ဒီး ဘီမုၢ်တၢ်သးခုကစီၣ် ကဒိၣ်ထီၣ်က့ၤလၢထံတဘ့ၣ်ကီၢ်တဘ့ၣ်အပူၤ ကသ့ဒၣ်ဝဲ ပှၤလၢအဃ့ၢ်မှံဟးဖျိးသ့ၣ်တဖၣ် ကထံၣ်က့ၤ တၢ်အိၣ်တဒၢအလီၢ်လၢကစၢ်ယွၤ တၢ်ဆိၣ်ဂ့ၤအလီၢ်လၢယွၤအပူၤလၢလၢပှဲၤပှဲၤကသ့ဒၣ်ဝဲ ဒီးအကတီၢ်ဒီးနၣ်ရံၣ်အံၤန့ၣ် တၢ်သးစူၤအကတီၢ်လီၤ. ကစၢ်ကဟ့ၣ်ပှၤတၢ်စူၢ်တၢ်နာ် တၢ်သးစူၤလၢပှဲၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ, ကဲက့ၤ